စဝၤဒံခၣ်, ဂီၤနံၤဟါလၢဂ့ၤ, FC လီၤအဲၣ်ပရ့သးဒိၣ်တၢ်ဂ့ၢ်ကိးဂၤကိးဂၤနီၤ. တနံၤညါအဝဲဘၣ်ဃးဒီးလၢဝဲ စီၤလံအူနီၤ, စီၤလံအူအဂ့ၢ်ကျိၤစဲးပူၤန့ၣ် ယဟဲတဲလီၤစီၤလံအူအဂ့ၢ်ကျိၤစဲးပူၤနီၤ. စီၤလံအူန့ၣ် အဝဲဒ်သိးလၢ ကဘၣ်လဲၤထီၣ်ထိလၢဘီကီးလၢ ဝါလူဖံနံနီၤ, ဝါလူဖံနံအခိၣ်ဃိန့ၣ် အဝဲ အလဲၤထီၣ်ထိန့ၣ် အဝဲနၢၤခံဝီလံနီၤ, ชนะน็อกเอาท์နီၤ, အနၢၤလၢ knock out နီၤ ခံဝီ. ဘၣ်ဆၣ်ဒီးတၢ်တဝီညါန့ၣ် ဒ်သိးလၢ ယိၤ fighter နီၤ, ယိၤ fighter န့ၣ် အဝဲဒ်သိးလၢအစဲးခိးဝဲနီၤ, အမိၣ်သးထိဒီးအဝဲန့ၣ် အမံၤလၢ ဖူစလံးနီၤ, ဖူစလံး PK แสนชัย มวยไทยยิม နီၤ, တၢ်တဂၤန့ၣ် အဝဲမိၣ်သးထိဒီးအဝဲစီၤလံအူ. ဘၣ်ဆၣ်ဒီးအဝဲတူၢ်လိာ်သးတဝီန့ၣ် လၢညါလၢ အဝဲကီၢ်ပယီၤလၢညါန့ၣ်ဒီး အဝဲ မြန်မာ့လက်ဝှေ့နီၤ, ဒီးကီၢ်ပယီၤဒီးအတၢ်ထိန့ၣ် အဝဲတူၢ်သးတဝီလံ, အဝဲသယံၤလီၤနီၤ, เสมอ လၢယိၤဃီန့ၣ် ပတဲအါန့ၣ်နီၤ. အဃိသတးန့ၣ် အအံၤစးထီၣ်ဒ်အံၤအခါဒီး ပှၤလၢဝါထီၣ် 5 သီတနံၤန့ၣ် အဝဲဒ်သိးလၢအဝဲ မုၢ် 5 နံၤ မုၢ် 5 နံၤ မုၢ်ဟါလီၤန့ၣ် အဝဲ ပကထံၣ်ဝဲလီၤမ့ၢ်ဧါ, လဲၤအါပ့ၤကဲနီၤ, လဲၤအါပ့ၤကဲကိးဂၤနီၤ, ကလဲၤထီၣ်ထိဝဲ. ပှၤလၢညါတဝီန့ၣ် အလဲၤထိဝဲန့ၢ်ဘိနၢ်, အဝဲန့ၢ်ဘိနၢ်အဝဲ 3500 နီၤ, လဲၤထိဝဲဒီးအဝဲ ဂျပန်နီၤ, မ့မ့ၢ်လဲၤထိဒီးအဝဲ ဖါလံအိ, ဖါဘံအိ, ဒီးဖါဘံအိန့ၣ် အဝဲတန့ၢ်ဘိနၢ်ဘၣ်နီၤ, အဝဲ form နီၤ, အစုန့ၣ်လဲၤတိဘၣ်အဝဲ ပှၤထိ တၢ်ဖိအမဲာ်ချံန့ၣ်နီၤ, အဝဲ form အခိၣ်ဃိန့ၣ် အဝဲ အတန့ၢ်ဘၣ်. တဘျီညါဒုး ဒ်သိးလၢအဝဲ ယိၤ fighter န့ၣ် တဲဝဲဒ်လဲၣ်, ယိၤ fighter န့ၣ် တဲဝဲဒ်သိးလၢ အသးကထိစီၤလံအူလၢတုၤလၢအနၢၤလီၤ. ကဘၣ်နၢၤမး, မ့ၢ်တနၢၤဘၣ်ဒီး စးထီၣ်ဒ်မုၢ်တနံၤညါအံၤ ခါဆူညါသးတထိအီၣ်လီၤဘၣ်မး တဲဝဲဒ်န့ၣ်မး. ဘၣ်ဆၣ်ဒီးအဝဲ ယိၤ fighter န့ၣ်ဒီး အခါအသးနံၣ်အိၣ်ဝဲ 33 နံၣ်, စီၤလံအူအိၣ် 32 နံၣ်နီၤ, အနံၣ်ဒ်တအါဒၣ်ဘၣ်, ဒီပုၢ်ဝဲၢ်ဒီးပှၤခံဂၤန့ၣ်နီၤ. ဘၣ်ဆၣ်စီၤလံအူန့ၣ် တကျဲးချုးထိလၢၤဘၣ်, ယကသိၣ်လိဘၣ်ဝဲကဲးမးန့ၣ်. ဘၣ်ဆၣ်ဒီးမ့ၢ်ယသ့ယဘၣ်တမ့ၢ်ယၤဘၣ်နီၤ, စီၤလံအူဒီးအထိဒီး ယဝဲယကွၢ်ဒုးလိဒံးနီၤ. ယကဘံအီၤအဝဲစုဒံးနီၤ, တၢ်ပာ်ထိဖိဒီးအဝဲ ဘၣ်ဘံအီၤစုမ့ၢ်ဧါ, ဘံအီၤစုကဲးမး, အဝဲထိန့ၣ် အလိၣ်ဒံးအခိၣ်ဃိန့ၣ် ယဘၣ်တဲလိအဝဲကဲး, တမူတကိးလၢအဝဲ မ့ၢ်သ့ၣ်ညါဒီးစီၤလံအူ Facebook အဝဲဆဲးဝဲနီၤကဲးနီၤ, ဘၣ်ဆဲးအီၤ ဆဲးဝဲဒုးဒ်သိးလၢ အဝဲ အမိၣ်သးနဲၣ်ဒီးဘၣ်ထိဝဲဒ်န့ၣ်ဒ်န့ၣ်မး. ထံဆးလံမ့ၢ်ဧါ. အဝဲ စီၤလံအူန့ၣ် ဘၣ်ဆၣ်ဒီးအဝဲ ပှၤဝဲန့ၣ် သးမ့ၢ်န့ၢ်စီၤလံအူန့ၣ် ပှၤကိးဝဲနီၤ, ပှၤထံဆးလီၤ. မ့မ့ၢ်လၢတူၢ်ဆါတပၤဒီး နဲၣ်နီတကီဖီနီၤ, ပှၤတဲဘၣ်နာ်က့ထါန့ၣ် မၤဃူဝဲဒၣ်ဒိဒ့ဒိဒ့န့ၣ် လၢဟူဟူလီၤ. ပှၤန့ၣ်တလီၤဆီဒီးယၤဘၣ်နီၤ, ဘၣ်ဒီးယၤဒုးကကၠိနီၤဝဲကဲး, ယတမိၣ် စီၤလံအူဒီးယၤဒုးနထိၣ်တြီၤန့ၢ်ဘၣ်နီၤ, အဝဲဒုး နလဲၤစးဝဲမထိဒီးယၤထိယၤတဘူၣ်ဘၣ်, ယကတဲလိၤလိၤလီၤ, စီၤလံအူနီၤ. ဘၣ်ဆၣ်ဒီး စီၤလံအူန့ၣ်ထုးသံလံ, ထီၣ်လဲၣ်ဒ်အမဲာ်ညါန့ၣ် ထး ထး, အဝဲန့ၣ်မ့ၢ်ဘၣ်ဒီး လီၤကထံၣ်ဒီး ဖုဖုတလၢကွံာ်လီၤ. အဝဲန့ၣ် ထီၣ်လဲၣ်သ့ၣ်ညါယံာ်လၢ ယဝဲန့ၣ်အံၤ တထါဖိစဲးဖိလီၤ ယၤန့ၣ် တၢ်န့ၣ် ထံၣ်ဃီန့ၣ်ဘျံးလီၤလၢအီထီၣ်ဖးနီၤ. ဘၣ်ဆၣ်ဒီးအဝဲန့ၣ် အထိန့ၣ်အလိၣ်ကယၤလဲၣ်နီၤ, အကျၢၤလံ, အဝဲဒ်သိးလၢ ဘၣ်ထံထံၣ်န့ၣ်အံၤ အခိၣ်သၣ်ခံန့ၣ် အပျီအဃိဃိန့ၣ်နီၤ, အဝဲကထိဒၣ်န့ၣ် အခိၣ်သၣ်ခံန့ၣ် အမၤဝဲဒ်န့ၣ် မၤဝဲဒ်န့ၣ်, တၢ်ယိၤန့ၣ် ကၣ်ကီ အမဲာ်ညါ မၤတၢ်ဖးထံၣ်အီၤနီၤ, ကၣ်ခီယိၤ တဲဝဲကိာ်ဘိကီၢ်ထံးနီၤ, ဒ်သိးလၢအဝဲသွံသ့ၣ်ဝဲလဲၣ်ဘၣ်နီၤ, အဝဲတတ့တအိၣ်ဘၣ်, မၤယဲယဲယဲ, ထံၣ်ဃီအမဲာ်ညါလီၤနီၤ, ဖးထံၣ်ဃီလၢကၣ်ခီလီၤပြူနီၤ, သွံသ့ၣ်ဝဲလဲၣ်တတ့လီၤတိၢ်ကဲး, သွံသ့ၣ်ဝဲလဲၣ် ပမ့ၢ်တဲလိၤလိၤ ပတဲဆါဝဲမ့ၢ်ဘၣ်ဒီး ပပှၤကညီဖိဒ်သိးလီၤ, အဝဲထိန့ၣ် အလိၣ်တစဲးဖိ အလိၣ်ယါလဲၣ်, အအိၣ်ဒီး ဖီၣ်ခံန့ၣ်ထုးမးမးလီၤနီၤ. ဖီၣ်ခံန့ၣ်ထုးဝဲမးမးယါ အခိၣ်ဃိတၢ်ခါန့ၣ် လီၤတိၢ်န့ၢ်ဝဲကဲနီၤ, ဖဲထုးခါန့ၣ် တၢ်နလဲၤထိလၢဝါလူဖံန့ၣ် ပှၤကညီသ့လဲၣ်လဲၣ်လဲၣ်လီၤနီၤ, နတ့တ့လီၤ နစုလီၢ်တစဲးဒီးပာ်ချုးနၤထံၣ်ဃီလီၤ, စုလီၢ်စဲးပာ်ချုးယဲၢ်, ဖဲစုလီၢ်န့ၣ်ကဲ နပာ်စုဒ်လၢပာ်တီၢ်နစုထးဖဲနီၤ, နတီၢ်လီၤထးန့ၣ်, ထးန့ၣ်ဝဲ နစုဝဲပာ်န့ၣ်ဝဲ နမၤဘုးခါဒ်ဒီး ထးန့ၣ် နသဲးကဒါဖးနီၤ, မ့မ့ၢ်ဝဲဒ် နသဲးလီၤထးထံၣ်ဃီ စုနၢခံထးနီၤ, စုန့ၣ်ယဲၢ် အဝဲပှ့ၤလီၤလံယၤ, ပှၤစုနၢခံဖဲအီၤလံထံၣ်ဃီန့ၣ် ပှၤ အဝဲန့ၣ် knock out ထံၣ်ဃီနီၤ, တမ့ၢ်လၢယသ့ဘၣ်ဘၣ်စီၤလံအူဒီး အခါဒီးအလိၣ်ဒံးဝဲ အကဘၣ် သိၣ်လိအသးဒ်လဲၣ် အခီၣ်လံၤတူနီၤ, ခီၣ်လံၤတူတဂ့ၤလၢၤဘၣ်နီၤ, မ့ၢ်ဝံၤဒီးအစုနၢခံနီၤ, ယနီၢ်ခံတဂ့ၤလီၤနီၤ, ပကတဲလိၤလိၤလီၤ, ဘၣ်မတၤဒ်လဲၣ်ဝဲ မ့ၢ်သ့မ့ၢ်ဘၣ်ဒီး စီၤလံဝံဒီးအဝဲ မၤလိလီၤစုနီၢ်ခံတကဲး, ဝံၤဘျီဒီး ခီၣ်လံတူနီၤ ကဘၣ်ထံၣ်ကဒီးနီၤ, တၢ်လၢယိၤန့ၣ် အတဲာ်တၢ်န့ၣ် ဆဲးတခံသးနီၤ, ကတဲာ်န့ၣ် ထံဃီန့ၣ် ဆဲးတခံသးယါမးနီၤ ခီထီနီၤ, မ့မ့ၢ်လၢဘၣ်ဂၤန့ၣ်တဲာ်လီၤ ထီလိၤလိၤယါလီၤ, ဒ်ဘၣ်အဲၣ်အိၣ်ဧါနီၤ, မ့ၢ်တတဲာ်ဒုးကဘၣ်ဆဲးတခံသးမးတဲာ်မးထံဆးလီၤ. ကဲ တမုၢ်တကိးသ့ၣ်ညါ တမ့ၢ်လၢယသ့ဘၣ်ယဆဲးလဲၣ်သးတမ့ၢ်ဘၣ်နီၤ, တတဲာ်ဒုးဒီး အဝဲအလိၣ်အမီၣ်လဲၣ်ဒုး ယမိၣ်သးသိၣ်လိ ယမိၣ်သးတဲဟူဘၣ်ဝဲကဲနီၤ, ခီၣ်လံတူအစုနီၢ်ခံအတၢ်တကျါန့ၣ် ကျ့ဘၣ်မ့ၢ်မုာ်နီၢ်ကဲနီၤ, ဒ်သိးလၢယၤဒ်ယၤ, ယၤဒုးစုနီၢ်ခံဒုးထံၣ်ဒုးဝဲနီၤ, တဲလိၤအဝဲန့ၣ်, ဘၣ်ဆၣ်ဒီး ယဆိကမိၣ်စီၤလံဝံ မ့ၢ်သ့မ့ၢ်ဘၣ်န့ၣ်ဒီး အဝဲကလဲၤထီၣ်ထိ အဝဲဒ်သိးလၢအဝဲ မုၢ်ယဲၢ်နံၤနီၤ, မုၢ်ဟါလီၤန့ၣ်, အဃိန့ၣ်ဒီး တမုၢ်တကိးဒီး ကိးဂၤကိးဂၤနီၤကဲ, ဃ့ဃ့ဘါလဲၤအါပ့ၤကဲလၢကိးဂၤန့ၣ်နီၤ, ဘၣ်ဆၣ်ဒီးပတတဲတအါတဲထီလၢၤဘၣ်နီၤ, ဆိကမိၣ်ဒီးစီၤလံဝံဒီး ပှၤသ့ၣ်ညါကိးဂၤဒဲးလီၤနီၤ, သ့ၣ်ညါကိးဂၤဒဲးအခိၣ်ဃိန့ၣ်ဒီး ပကလဲၤအါပ့ၤကဲနီၤ, ပကလဲၤအါပ့ၤကဲကိးဂၤဒဲးလၢ ပှၤကညီဖိနီၤ, လဲၤထီၣ်ထိလၢအဝဲဝါလူဖံနံ လၢတၢ်ထိလၢအဝဲအမံၤဟူသၣ်ဒိၣ်လၢအဝဲဘီကီၢ်န့ၣ်နီၤ, တမ့ၢ်ဘီကီၢ်ဝဲလၢကီၢ်ချၢဒီဘ့ၣ်နီၤ, အခိၣ်ဃိန့ၣ် အဝဲပကလဲၤအါပ့ၤကဲနီၤ, တမုၢ်တကိးကဲ, တမ့ၢ်ယပတဲအါတဲထီလၢကဲ, တမုၢ်တကိးလၢကွၢ်ယ clip video, တမုၢ်တကိးလၢကဲကွၢ်ယတၢ်ဂီၤမူ, တမုၢ်တကိးလၢအဝဲ ဃ့ဃ့ဘါယၤစဲညါန့ၣ် ယစံးဘျုးစံးဖှိၣ်ဘၣ်နသု တလီၤတကၠိဘၣ်နီၤ, ကဲ နသုခဲလၢာ်နီၤ, FC ခဲလၢာ် မၤသ့အီၣ်အိၣ် အိၣ်ဆူၣ်ချ့လၢကိးဂၤဒဲး.